Hello ကိးဂၤဒဲးနီၤ, ခဲအံၤသုတအိၣ်နၢ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, တနံၤညါအံၤန့ၣ် October 2 သီလံနီၤ, 2020 လံနီၤ. ဒီးတၢ်ကစီၣ်ဆူညါတခါအံၤန့ၣ်နီၤ, ဘၣ်ဃးဝဲဒၣ်လၢအဝဲန့ၣ် ကီၢ်ခိၣ် Donald Trump အမါ Melania Trump အဂ့ၢ်နီၤ. ဒီးကီၢ်ခိၣ် Donald Trump အမါန့ၣ်နီၤ, တချုးအဝဲကဲထီၣ်ဒံး အဝဲန့ၣ် ကီၢ်ခိၣ် Donald Trump အမါဒံးဘၣ်န့ၣ် အဝဲကဲဒၣ် model တဂၤနီၤ, model အဝဲန့ၣ် fashion model မ့ၢ်နီၤ. ဒီးအဝဲထံၣ်လိာ်သးလၢ Donald Trump အခါစ့ၢ်ကီး အဝဲကဲဒၣ် model တဂၤနီၤ. ဒီးလၢခံန့ၣ်နီၤ, ကီၢ်ခိၣ် Donald Trump ကဲထီၣ်ကီၢ်ခိၣ်ဒီးအဝဲ Donald Trump ကဲထီၣ်ကီၢ်ခိၣ်ဒီးအဝဲကဲထီၣ်ဒၣ်ကီၢ်ခိၣ်အမၢ်မ့ၢ်ဧါနီၤ. ဒီးဘၣ်ဃးဝဲဒၣ်လၢ Melania အဂ့ၢ်န့ၣ် ပတနၢ်ဟူကဲဆိဘၣ်နီၤ, ထိၣ်သတြီၤဒီးအဝဲန့ၣ် ကီၢ်ခိၣ်မုၣ်အဃၣ်ဃၢၤမ့ၢ်နီၤ. ယမ့ၢ်ဘၣ်တဲန့ၣ် အဝဲန့ၣ် တၢ်ဟူးတၢ်ဂဲၤလၢအဝဲန့ၣ် ထံလီၢ်ကီၢ်ပူၤအဝဲန့ၣ် ပှၤတဝၢပူၤကၢ်န့ၣ်သ့ၣ်မ့ၢ်နီၤ, တထံၣ်အါကဲဆိဘၣ်နီၤ. ဒီးတနံၤညါအံၤန့ၣ်နီၤ, လၢဟါလီၤခီဖဲန့ၣ်မ့ၢ်နီၤ, တၢ်ကစီၣ်ဟဲဖျါထီၣ်ဝဲဒၣ်ဒီဒူၣ်လၢဘၣ်ဃးဝဲဒၣ်လၢအဝဲအဂ့ၢ်မ့ၢ်နီၤ, ဘၣ်ဃးဝဲဒၣ်လၢအဝဲ အဆိၣ်တၢ်နီၤ, လၢအဝဲန့ၣ် အဘၣ်မၤဝဲဒၣ် Christmas decoration ဒီးအသး မၤတမုာ်ဘၣ်မ့ၢ်နီၤ, ဘၣ်ဆၣ်ဒီးအဘၣ်မၤဝဲဒၣ်အဝဲန့ၣ် အသးအံၤန့ၣ်ဒီးဆိၣ်တၢ် အဝဲန့ၣ် အိၣ်ဝဲဒၣ်လၢ tape မ့ၢ်နီၤ, တမ့ၢ်လၢအဝဲန့ၣ် တၢ်ကစီၣ်ကွဲးဘၣ်တခါန့ၣ် အကဲဝဲဒၣ် ပှၤလၢအဝဲန့ၣ် အမၤတၢ်လၢအဝဲအစုဖီလာ်တဂၤနီၤ, အဝဲန့ၣ် record ဃာ်ဝဲဒၣ် tape လၢ Melania အဝဲန့ၣ် ကီၢ်ခိၣ်မုၣ် Melania ကိးဝဲဒၣ် phone ဒီးအဝဲသ့ၣ်တဲသကိးန့ၣ် record ဃာ် tape ဝဲဒီးခဲအံၤန့ၣ် က့ၤဆါလီၤက့ၤဝဲ က့ၤဆါအီၣ်က့ၤမ့ၢ်နီၤ, မ့ၢ်ဘၣ်တဲန့ၣ် အဃိသတးန့ၣ် တမံၤန့ၣ်နီၤ နနာ်ပှၤခဲလၢာ်တသ့ဘၣ်, ပှၤတနီၤန့ၣ် အဝဲန့ၣ် ပတဲဒ်လဲၣ် အဆဲးဂ့ၤနၤလၢဒီသ့နီၤ, အဃိသတးန့ၣ် ကဲဝဲဒၣ်တၢ်မၤလိတမံၤ, ဒီးပကကွၢ်စၢ်ဝဲတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တဲဝဲဒၣ်နီၤ အဝဲန့ၣ် လၢ မဟါကတနံၤန့ၣ်နီၤ အဝဲဘၣ်လဲၤဝဲဒၣ်လၢ southern border မ့ၢ်နီၤ, လၢကလံၤထံးအဝဲန့ၣ် ကီၢ်ဆၢလၢအဝဲန့ၣ် Texas ဖဲန့ၣ် လၢပှၤဖီၣ်ဃာ်ဝဲဒၣ်ပှၤဖိသၣ်သ့ၣ် ပှၤ detain ဃာ်ဝဲဒၣ်ပှၤဖိသၣ်သ့ၣ်ဒီဒူၣ်နီၤ, ဒီးပှၤပာ်လီၤဖးဒီးအမိၢ်ပၢ်မ့ၢ်နီၤ, ဖဲန့ၣ်န့ၣ် ဘၣ်ဝဲဒၣ်လၢ 2019 အကဲဝဲဒၣ်လၢ November ဖဲန့ၣ်ဘၣ်ယၤနီၤ, 2019, 2018, sorry, 2018 အဝဲန့ၣ် December ဘူးထီၣ်လၢ December ဖဲန့ၣ်အဆၢကတီၢ်မ့ၢ်နီၤ, ဒီးအဝဲန့ၣ် ကီၢ်ခိၣ်ထီတဂၤဂ့ၤတဂၤဂ့ၤသ့ၣ်န့ၣ်နီၤ အဝဲသ့ၣ်အဲၣ်ဒိးပာ်ဖျါထီၣ်ဝဲဒၣ်လၢအမၤစှၤလီၤဝဲဒၣ် illegal immigrant မ့ၢ်နီၤ, အဝဲန့ၣ် ပှၤနုာ်လီၤကီၢ်လၢအတဖိးသဲစးသ့ၣ်တဖၣ်နီၤ, ဒီးနဆိကမိၣ်ထဲလီၤလၢကီၢ်ခိၣ် Donald Trump အစိၤန့ၣ် အဒၢဃာ်ပှၤညီကန့ၣ် လၢ အဝဲန့ၣ် Obama အစိၤန့ၣ်နီၤ အ deport ဝဲဒၣ်အဝဲန့ၣ် ပှၤ Latino သ့ၣ်တဖၣ်န့ၣ် လၢအကလးညါက့နီၤ, အဃိသတးန့ၣ် အမံၤဒိၣ်မးလၢအကဲဝဲဒၣ် deportation, chief of deportation မ့ၢ်နီၤ, အဝဲန့ၣ်ကီၢ်ခိၣ်လၢအဆှၢကဒါက့ၤပှၤညီမ့ၢ်နီၤ, ဒီးလၢအဝဲန့ၣ်ကီၢ်ခိၣ် Donald Trump အစိၤန့ၣ် လီၤဆီကဲနီၤ, အဝဲ မ့မ့ၢ်အဝဲအီၤဒ်န့ၣ် ဖီၣ်ဝဲဒၣ်ပှၤလၢ အတအိၣ်ဒီးလံာ်လဲၢ်သ့ၣ်မတၤသ့ၣ်လၢ legal ဘၣ်န့ၣ်နီၤ, ဖီၣ်ဝဲဒၣ်အသးပှၢ်သ့ၣ်မတၤသ့ၣ်နီၤ, ပာ်ဝဲဒၣ်လီၤဆီဆီမ့ၢ်ဝံၤန့ၣ်နီၤ, အဖိသ့ၣ်မတၤသ့ၣ်န့ၣ် လဲၤဖီၣ်က့ၤဒီးပာ်ဝဲလီၤဆီဆီနီၤ, အဃိသတးန့ၣ် အဖိဒီးအမိၢ်န့ၣ် တအိၣ်တပူၤဃီဘၣ်မ့ၢ်နီၤ, အဃိသတးန့ၣ် ကဲထီၣ်ဝဲဒၣ်လၢထံလီၢ်ကီၢ်ပူၤန့ၣ် ဘၣ်ဃးဝဲဒၣ်လၢ human rights မ့ၢ်နီၤ, လၢပှၤဟီၣ်ခိၣ်ဖိတၢ်ခွဲးတၢ်ယာ်အဂီၢ်န့ၣ် အဝဲန့ၣ်ဘၣ်ဒိဝဲဒၣ်ဖိသၣ်သ့ၣ်တဖၣ်နီၤ, အဝဲသ့ၣ်တလဲၤထီၣ်ဘၣ်ကၠိဘၣ်, အဝဲသ့ၣ်ဘၣ်လဲၤအိၣ်လၢ detention တထံၣ်ဘၣ်အမိၢ်အပၢ်ဘၣ်, အိၣ်ဒီးတၢ်ပျံၤတၢ်ဖုးနီၤ, ဆိကမိၣ်စၢ်ဝဲနီၤ, ပှၤလဲၤပာ်နၤ နဖိသၣ်လီၤ, ပှၤလဲၤပာ်နၤလၢအဝဲန့ၣ် တၢ်ဒုးဃာ်လီၤလၢနမိၢ်နပၢ်တအိၣ်ဘၣ်န့ၣ် နကပျံၤတၢ်ဆံးအါလဲၣ်မ့ၢ်နီၤ, ဒီးဖဲန့ၣ်န့ၣ် ပှၤထံဖိကီၢ်ဖိအဝဲန့ၣ် အါဂၤန့ၣ် ပတဲတၢ်လဲၣ် ဃ့ထီၣ်ဝဲဒၣ်မ့ၢ်နီၤ, ဒ်သိးလၢအဝဲန့ၣ် ခိၣ်နၢ်သ့ၣ်ကမၤမံၤမံၤ, ဒီးဖဲန့ၣ်န့ၣ်နီၤ Melania Trump န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢအဝဲ support ဝဲဒၣ်အဝၤ, အဲၣ်ဒိးပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲမၤတၢ်လၢထံလီၢ်ကီၢ်ပူၤတမံၤမံၤအဃိသတးန့ၣ် အဝဲလဲၤဝဲဒၣ်လၢ southern border နီၤ, လဲၤဘျီဒ်န့ၣ် အဝဲတဲဒၣ်မ့ၢ်နီၤ တၢ်ခဲအံၤန့ၣ်လၢ tape ပူၤမ့ၢ်နီၤ, ယမ့ၢ်ဒိကနၣ်သုသ့ဘၣ်ဆၣ်ဒီး ယမ့ၢ်ဒိကနၣ်သုန့ၣ် အကဲဝဲဒၣ် copyright တလိၣ်ဘၣ်ဒီး ပှၤကပျီယ video မ့ၢ်နီၤ, အဃိသတးန့ၣ် ယကတဲပျးသုကန့ၣ်နီၤ, ဒီး အဝဲတဲဝဲဒၣ်မ့ၢ်နီၤ, သးလဲၤထံၣ်ဝဲဒၣ်ပှၤဖိသၣ်သ့ၣ်တဖၣ်န့ၣ်မ့ၢ်နီၤ, အတၢ်တဲဝဲဒၣ် wow, I will have my own bed တဲဝဲဒၣ် ယလီၤမံကအိၣ်က့ၤဧါ, I will sleep on the bed နီၤ, တဲဒၣ် ယကမံဘၣ်လၢလီၤမံက့ၤဧါနီၤ, ဒီး I will have a cabinet for my clothes ဒ်သိးယကပာ်နုာ်ဝဲဒၣ်ဆ့ကူဆ့ကၤသ့ၣ်အလီၢ်နီၤ, cabinet နီၤ, အဝဲန့ၣ် ဘံၣ်ဒိၣ်ဖိသ့ၣ်တဖၣ်သ့ၣ်ကအိၣ်က့ၤမ့ၢ်နီၤ, အဃိသတးန့ၣ် အဝဲတဲဝဲဒၣ်မ့ၢ်နီၤ, ပဒၢဃာ်လၢတၢ်လီၢ်န့ၣ်မ့ၢ်နီၤ, အဂ့ၤဒိၣ်န့ၢ်ဒံးတၢ်လီၢ်လၢအဝဲသ့ၣ်အထံကီၢ်နီၤ, ဒီးနမ့ၢ်ဆိကမိၣ်ဒံးဘၣ်နီၤ, ဘၣ်မနုၤဃိလဲၣ် ပဟဲလၢထံကီၢ်ဂၤဒ်န့ၣ်နီၤ, တၢ်လီၢ်တၢ်ကျဲသ့ၣ်တဂ့ၤသိး အဝဲန့ၣ် ကီၢ်အမဲရကၤ, ဘၣ်ဆၣ်ဒီးအဝဲအံၤန့ၣ် တဘၣ်ဃးတၢ်လီၢ်တၢ်ကျဲ ဘၣ်ဃးဝဲဒၣ်လၢဖိသၣ်လၢပှၤမၤလီၤဖးဒီးအမိၢ်ပၢ်မ့ၢ်နီၤ, အဃိသတးန့ၣ်နီၤ ဘျီဒ်န့ၣ်နီၤ အတဲဝဲဒၣ်နီၤ they are taken care of nicely here နီၤ. Hello မုၢ်ဆံးဖိ တဲဒၣ်ပှၤကွၢ်ထွဲအဂ့ၤဂ့ၤဘၣ်ဘၣ်ဟံ ခဲခဲအံၤ ဖဲအံၤမ့ၢ်နီၤ. But you know, yeah, they are not with parents. ဘၣ်ဆၣ်ဒီးအဝဲသ့ၣ်တအိၣ်ဒီးအမိၢ်ပၢ်ဘၣ်မ့ၢ်နီၤ, ပှၤပာ်လီၤဆီနီၤ. It's sad နီၤ, တဲလီၤသးအုး. But when they come here alone or with coyote or illegal, you know, you need to do something. တဲဒၣ်ဘၣ်ဆၣ်ဒီးဖဲလၢအဝဲသ့ၣ်ဟဲဝဲဒၣ်ဖဲအံၤလၢပှၤဟဲဆှၢအီၤဒ်သိး ဟဲလၢတဘၣ်ဝဲဒၣ်ကျဲနီၤ, coyote န့ၣ် အကဲဝဲဒၣ်ပှၤလၢအအိၣ်ဝဲဒၣ်လၢအဝဲန့ၣ် ကီၢ်ဆၢနီၤ, လီၤဆီဒၣ်တၢ်လၢအမဲရကၤဒီး Mexico ကီၢ်ဆၢဒီး အဝဲသ့ၣ်မၤဝဲဒၣ်တၢ်ဒ်သိး အစိာ်ဆှၢဝဲဒၣ်ပှၤကညီသ့ၣ်, ပှၤလၢအဲၣ်ဒိးဟဲနုာ်လၢအမဲရကၤသ့ၣ်ယါနီၤ, အဝဲသ့ၣ်ဃ့ဝဲဒၣ်စ့ဒီဒူၣ်ဒီးစိာ်ဆှၢခူသူၣ်ဝဲအီၤနီၤ, ဆှၢဝဲဒၣ်လၢကျဲသ့ၣ်မတၤသ့ၣ်လၢအဝဲသ့ၣ်သ့ၣ်ညါဒ်န့ၣ်မ့ၢ်နီၤ, ဒ်သိး ပှၤသုတဖီၣ်န့ၢ်အီၤတဂ့ၤဒ်န့ၣ်မ့ၢ်နီၤ, အဝဲန့ၣ် ကျဲခူသူၣ်မ့ၢ်နီၤ, ဒီး coyote သ့ၣ်န့ၣ် မၤန့ၢ်စ့ဒီဒူၣ်မ့ၢ်နီၤ, အဃိသတးန့ၣ် Melania Trump ဒ်န့ၣ် တဲဒၣ်လၢပှၤတဒူၣ်န့ၣ် ဟဲခါန့ၣ်နီၤ တဖိးသဲစးဘၣ်နီၤ, တဲဒၣ် အဝဲန့ၣ် ပှၤတနီၤနီၤန့ၣ်မ့ၢ်နီၤ, ပှၤတနီၤနီၤန့ၣ် တဲဝဲဒၣ်လၢ အတၢ်လံၣ်အီၤလီအီၣ်တၢ်မ့ၢ်နီၤ, တဲဒၣ်လၢ တၢ်ပှၤသိၣ်လိအီၤလၢကတဲဝဲဒၣ်လၢ အၢနီၤ အဝဲန့ၣ် they go over and they say like တဲဝဲဒၣ် တၢ်တဲဝဲဒၣ် oh, we'll be killed by a gang member နီၤ, တဲဒၣ် အဝဲန့ၣ် နးလ့ကမၤသံဝဲနီၤ, we'll be, you know, တဲဝဲဒၣ် it's so dangerous တဲဝဲဒၣ်လီၤပျံၤဒိၣ်မးနီၤ, so they are allowed to stay လၢတၢ်န့ၣ်အဃိန့ၣ် ပှၤဒုးအိၣ်အီၤဖဲအံၤနီၤ, နာ်က့အဝဲန့ၣ် ပှၤသ့ၣ်တဖၣ်န့ၣ် အဟဲစံၣ်န့ၣ် အတဖိးသဲစးဘၣ်န့ၣ်မ့ၢ် ဘၣ်ဆၣ်ဒီးတမ့ၢ်ဝဲဒၣ်လၢ ထဲလၢလၢအဟဲလံၣ်အီၤလီအီၣ်တၢ်ဘၣ်နီၤ, ပှၤကိးဂၤဒဲးန့ၣ် အဲၣ်ဒိးလၢအိၣ်ဘၣ်လၢထံကီၢ်လၢအဝဲန့ၣ် အမုာ်အခုၣ်လီၤမ့ၢ်ဧါနီၤ, အမုာ်အခုၣ်ဒီးလၢအအိၣ်ဒီးတၢ်ဘံၣ်တၢ်ဘၢလီၤမ့ၢ်နီၤ, ဒီးလီၤဆီဒၣ်တၢ်လၢအဝဲန့ၣ် လီၤဆီဒၣ်တၢ်လၢကလံၤထံးအမဲရကၤထံကီၢ်သ့ၣ်တဖၣ်နီၤ, ဒ်သိးအဝဲန့ၣ် Guatemala, Honduras, Mexico တၢ်လီၢ်သ့ၣ်တဖၣ်န့ၣ်နီၤ, နးလ့လၢအကူလဲၤမၤကၤဝဲဒၣ်အဝဲန့ၣ် တၢ်မူၤတၢ်ဘှီးသ့ၣ်အါမးဒီးအဝဲသ့ၣ်အ့ၣ်လိာ်ဝးလိာ်သးနီၤ, ဒီးမၤသံမၤဝီန့ၣ် တၢ်သူၣ်ယွၤလီၤလၢကျဲမုၢ်ခိၣ်လီၤ. အဃိသတးန့ၣ် တမ့ၢ်လၢအဝဲသ့ၣ်လီအီၣ်တၢ်ဘၣ်, တၢ်အိၣ်မူန့ၣ်လီၤပျံၤန့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်ဟဲစံၣ်ဝဲဒ်န့ၣ်မ့ၢ်နီၤ. ဘျီဒ်န့ၣ်နီၤ, ကီၢ်ခိၣ်မုၣ်အဝဲ တဲ ပာ်ဖျါထီၣ်စ့ၢ်ကီးဝဲဒၣ် တဲဘၣ်ဃးစ့ၢ်ကီးဝဲဒၣ်လၢအဘၣ်မၤတၢ်လၢ Christmas မ့ၢ်နီၤ, အတဲဝဲဒၣ်မ့ၢ်နီၤ, I'm working like my တၢ်ကတိၤလၢတကြၢးဘၣ်နီၤ, off at Christmas stuff မ့ၢ်နီၤ, တဲဒၣ် Christmas န့ၣ် တၢ်ဘၣ်မၤတၢ် တၢ်ဝးလီၤတၢ်ခံမးတချုးဘၣ်မ့ၢ်နီၤ. You know who give a F about Christmas stuff and decoration နီၤ, တဲဒၣ်ဘၣ်ဃးလၢ Christmas ဒီး decoration န့ၣ် မတၤခဲလၢာ်နီၤ, မတၤမတခဲဘၣ်မ့ၢ်နီၤ. အဃိသတးန့ၣ်နီၤ, တဲဝဲဒၣ် အဝဲမၤဝဲဒၣ် Christmas decoration လၢဟံၣ်ဝါန့ၣ် ဖျါဝဲဒၣ်လၢ တမ့ၢ်လၢအသူၣ်အိၣ်သးအိၣ်ဘၣ်, လၢမူဒါတခါဃိ အဝဲဘၣ်မၤမ့ၢ်နီၤ. အဃိသတးန့ၣ် အဝဲဆိၣ်လီၤမ့ၢ်နီၤ, အဝဲဆိၣ်လီၤဖဲန့ၣ်မ့ၢ်နီၤ, တဲဝဲဒၣ် who give a F နီၤ about Christmas နီၤ. အဃိသတးန့ၣ် နသ့ၣ်ညါလီၤဒီး အဝဲန့ၣ် တမ့ၢ်လၢအဝဲဘၣ်မၤဝဲဒၣ်လၢအစုအခီၣ်, တမ့ၢ်လၢအဘၣ်လဲၤဘျးလီၤဝဲဒၣ် decoration ဒီး အိၣ်လီၤအတဲဒီးပှၤမၤဒ်ဒ်လီၤမ့ၢ်ဧါ. အဃိသတးန့ၣ် အဝဲအ့န့ၢ်အီၤဒ်န့ၣ် တဲတဘၣ်လၢၤဘၣ်နီၤ. ဘျီဒ်န့ၣ် အဝဲတဲဒၣ် were they were saying anything when Obama did that နီၤ, တဲဝဲဒၣ်လၢ Obama အဝဲန့ၣ် ဖီၣ်ပှၤဆၢကတီၢ်န့ၣ် မ့ၢ်ထံဖိကီၢ်ဖိတဲမံၤမံၤက့ဧါနီၤ, အဝဲတဲဒၣ်ဒ်န့ၣ်မ့ၢ်နီၤ. အတဲဝဲဒၣ်မ့ၢ်နီၤ, တဲဒၣ် I say that I'm working on Christmas, planning for the Christmas နီၤ, တဲဒၣ်တၢ်မၤလၢ Christmas ဆၢကတီၢ်နီၤ, plan ပာ် Christmas, and they say ဒီးပှၤတဖၣ်န့ၣ်တဲမ့ၢ်နီၤ, oh, what about the children ပှၤဖိသၣ်သ့ၣ်တဖၣ်မ့ၢ်နီၤ, that they were separated လၢပှၤဖီၣ်အီၤပှၤပာ်လီၤဆီသ့ၣ်တဖၣ်မ့ၢ်နီၤ. အဃိသတးန့ၣ်နီၤ, တၢ် tape တခါအံၤန့ၣ် မတၤပာ်လီၤဝဲလဲၣ်နီၤ, tape တခါအံၤဒ်န့ၣ်နီၤ ကဲဝဲဒၣ် Wolf of နီၤ, လၢအမ့ၢ်ဝဲဒၣ် White House အဝဲန့ၣ် ပှၤမၤတၢ်ဖိတဂၤနီၤ, ဒီးအဝဲအ contract န့ၣ်နီၤ တၢ်ပတုာ်ကွံာ်အီၤလၢ February 2018 ဖဲန့ၣ်မ့ၢ်နီၤ. အဝဲအခီၣ်ထံးန့ၣ် အဝဲမၤစၢၤဝဲဒၣ်ကီၢ်ခိၣ် Donald Trump လၢ inauguration မ့ၢ်နီၤ, လၢအဝဲထီၣ်ကီၢ်ခိၣ်န့ၣ် မူးဖးဒိၣ်ခါန့ၣ်မ့ၢ်နီၤ inauguration, ဒီးလၢခံန့ၣ် အဝဲကဲဝဲဒၣ်ပှၤဟ့ၣ်ကူၣ်ဝဲဒၣ်အဝဲန့ၣ်ကီၢ်ခိၣ်မုၣ်မ့ၢ်နီၤ, first lady လၢဟံၣ်ဝါဖဲန့ၣ်မ့ၢ်နီၤ. ဒီး အဝဲကွဲးဝဲဒၣ်လံာ်တဘ့ၣ်မ့ၢ်နီၤ, ကွဲးဝဲဒၣ်လံာ်တဘ့ၣ်လၢအကဲဝဲဒၣ် ဘၣ်ဃးဝဲဒၣ်လၢအဝဲန့ၣ် ကီၢ်ခိၣ်မုၣ် Melania Trump အဂ့ၢ် ဒီးပာ်ဃုာ်စ့ၢ်ကီးဝဲဒၣ်လၢ tape လၢအဝဲန့ၣ် အဝဲကတိၤသကိးတၢ်လၢ phone သ့ၣ်မတၤသ့ၣ်အဂ့ၢ်မ့ၢ်နီၤ. အဃိသတးန့ၣ် အဝဲကဆါဝဲဒၣ်လံာ်တဘ့ၣ်မ့ၢ်နီၤ. ဒီးပှၤတနီၤနီၤဒ်တဲဝဲဒၣ်အီၤ မ့ၢ် tape လၢအဝဲပာ်လီၤအံၤန့ၣ် edit ဝဲ ဒ်သိး အခၢကွံာ်ဝဲတနီၤနီၤန့ၣ် တသ့ၣ်ညါလီၤတံၢ်ဘၣ်. ဘၣ်ဆၣ်ဒီးနီၤ အဝဲန့ၣ် အမ့ၢ်ဧါတမ့ၢ်ဧါလီၤတံၢ်ဧါဒ်န့ၣ် ယတခဲဘၣ်. ဘၣ်မနုၤဃိလဲၣ် ကီၢ်ခိၣ်မုၣ်အံၤ တထံၣ်လၢအမၤတၢ်မနုၤမတၤအကြီဘၣ်ဒီး ယတခဲဘၣ်. ဒ်လဲၣ်ဂ့ၤသ့ၣ် အဝဲန့ၣ် တၢ်လၢနကြၢးမၤလိဖဲအီၤဒ်န့ၣ်နီၤ ပှၤလၢနတဲပျးအီၤနဂ့ၢ်နကျိၤန့ၣ် နဘၣ်ပလီၢ်နသးမ့ၢ်နီၤ. နနာ်ပှၤခဲလၢာ်တသ့ဘၣ်မ့ၢ်နီၤ. လၢခံန့ၣ် ပှၤက့ၤဆါလီၤအီၤက့ၤနဂ့ၢ် ဒ်သိးပှၤက့ၤဆါလီၤအီၤဝဲဒၣ်ကီၢ်ခိၣ်မုၣ် Melania Trump အဂ့ၢ်ဒ်အံၤသ့မ့ၢ်နီၤ. အဃိသတးန့ၣ် တဘျီတခီၣ်နတဲအီၤဒီးနသကိးန့ၣ် နတဲအီၤန့ၣ် အဖျိထီၣ်ပျၢ်ထီၣ်န့ၣ် အိၣ်သ့မ့ၢ်နီၤ. ဒီးဘၣ်သ့ၣ်သ့ၣ် နကသူတၢ်ကတိၤလၢနသူညီန့ၣ် နဆိၣ်သးသ့ၣ်မတၤသ့ၣ်သ့, ဒီးနတဆိကမိၣ်လၢအကလဲၤတဲလီၤနဂ့ၢ်လၢ Facebook နတဆိကမိၣ်လၢအကဟးရၤလီၤနဂ့ၢ်ဘၣ်, နတဆိကမိၣ်လၢအကကွဲးအီၤနဂ့ၢ်ဒံးဘၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ် တၢ်ကဲထီၣ်သးလၢကီၢ်ခိၣ်မုၣ် Melania. Okay, now we go to next news နီၤ. ပကလဲၤဝဲဒၣ်တၢ်ကစီၣ်ဆူညါတခါနီၤ, ဘၣ်ဃးဝဲဒၣ်လၢအဝဲန့ၣ် ပှၤဘၣ်ကီဘၣ်ခဲလၢ Ethiopia အဂ့ၢ်မ့ၢ်နီၤ, Ethiopia immigrant လၢအလဲၤစံၣ်အိၣ်ဝဲဒၣ်လၢအဝဲန့ၣ် Saudi Arabia သ့ၣ်တဖၣ်အဂ့ၢ်နီၤ, အတၢ်ကွၢ်ဆၢၣ်မဲာ်. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးထံဂုၤကီၢ်ဂၤတၢ်ကစီၣ်ဖဲတက့ၢ်နီၤ. ဒီးသုမ့ၢ်ကွၢ်ယ channel ဆိကတၢၢ်န့ၣ် သးပ့ၤနီၣ် subscribe တဂ့ၤနီၤ. ဘၣ်မနုၤဃိ နမ့ၢ် subscribe န့ၣ် လၢခံလၢခံ ယမ့ၢ် live န့ၣ်နီၤ နကဟဲထီၣ်ကွၢ်ဘၣ်ဒံးမ့ၢ်နီၤ. အဝဲန့ၣ် ပှၤတနီၤနီၤတဲဝဲဒၣ်လၢယမ့ၢ် live န့ၣ် အတဖျါထီၣ်ဘၣ်မ့ၢ်နီၤ. အဃိသတးညီနုၢ်န့ၣ် အဝဲန့ၣ် အနၣ်ရံၣ် 10 ဖဲန့ၣ် ယ live မ့ၢ်နီၤ. အနၣ်ရံၣ် 10 လၢ Minnesota တၢ်ဆၢကတီၢ်. အဃိသတးန့ၣ် နမ့ၢ်အိၣ်လၢ state ဃါဃၢၤန့ၣ် check ကွၢ် Minnesota time မ့ၢ်နီၤ. အကဲဝဲဒၣ်လၢ Central Time မ့ၢ်နီၤ. ဘၣ်ဆၣ်ဒီးယမ့ၢ်ကိးလၢ Central Time ဒီး တဘျီတနီၤနီၤတနၢ်ပၢၢ် ယကတဲလၢ Minnesota time လီၤ. ဘၣ်မနုၤဃိလဲၣ် ယအိၣ်လၢ Minnesota မ့ၢ်နီၤ. Okay နီၤ, အိၣ်ခိးကွၢ်လၢ live ဆူညါတခါ. Okay, bye bye.